ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲးမ့ၢ်နီၤ, တဂီၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဒီပုၢ်ဒီဝဲၢ်ဒီး ဒီပုၢ်ဒီဝဲၢ်အါဂၤကသ့ၣ်ညါထွဲလံ, တနီၤဒီးကနၢ်ဟူဝဲလံ, ကသ့ၣ်ညါကထံၣ်ဝဲဒုးကအိၣ်ဝဲလံမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးဒီပုၢ်ဒီဝဲၢ်ဒီး တမ့ၢ်တၢ်ကစီၣ်လၢအသီလီၤတိၢ်လီၤဆီဒိၣ်ဒိၣ်တအိၣ်ဘၣ်, ဘၣ်ဆၣ်သနာ်က့ ကမ့ၢ်ဝဲတၢ်ဒုးကစီၣ်ဒီး တၢ်အိၣ်သးလၢပကညီဖီၣ်စုကဝဲၤအကျါတနီၤတၢ်အိၣ်သးန့ၣ်လီၤ. တၢ်ကစီၣ်တၢတခါန့ၣ် ဘၣ်ဃးဝဲဒၣ်ဒီး သုးမီၤစိရိၤတကပၤ အဝဲသ့ၣ်ဒုးတီၢ်ဝဲဒၣ်လၢကဟဲထီၣ်မၤန့ၢ်က့ၤဝဲဒၣ် အ့ရှါကျဲမုၢ်အသီ ဒီးရၤမတံဝ့ၢ်တုၤလၢအန့ၣ်အံၤန့ၣ် တနံၤဖဲလါအီကူး 28 သီအနံၤန့ၣ် မီၤစိရိၤဆှၢအါထီၣ်ကဒီးဝဲအသုးဂံၢ်ဘါ 500 ဂၤ, ဒီးသုးသိလ့ၣ်အခိၣ် 50 ဟဲနုာ်လီၤဝဲဒၣ်ဆူ အဝဲဒၣ်ကီးတရံးအဝ့ၢ်ကဒီးနီၤမ့ၢ်နီၤ. တၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါဒီး ကမ့ၢ်ဝဲတၢ်ဂ့ၢ်တၢ်ကျိၤလၢပသ့ၣ်ညါဝဲဒၣ်လၢ KTLA လၢပသ့ၣ်ညါဝဲကီၢ်သူလ့ၤ Army အပှၤသုးဖိ 13 ဂၤ က့ၤပာ်ဖှိၣ်မၤသကိးတၢ်ဒီး KNDO သုးရ့ၣ်ဃိးတၢ်ဂ့ၢ်တခါန့ၣ်လီၤ. ဒီးအဝဲဒၣ်မ့မ့ၢ်လၢကီးတရံးတၢ်ဒုးတခါဒီး ဒီပုၢ်ဒီဝဲၢ်နီၤ, တခီလၢယတၢ်ကစီၣ်အံၤဘၣ်ဒီး ကီးတရံးတပာ်ဘၣ်ဒီးတအိၣ်နီသီဘၣ်ဘၣ်ဒီး တၢ်ခီဖျိလၢတၢ်ဒုးဟီၣ်ကဝီၤမဲာ်သၣ်အါဖဲန့ၣ် ဒီးတၢ်ဒုးဒုးဆူၣ်ဝဲအဃိတၢ်ဒီး တၢ်ကစီၣ်ဖျါဝဲဒၣ်ကိးမုၢ်နံၤဒဲးန့ၣ်လီၤ. ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တတီၤဒီပုၢ်ဒီဝဲၢ်မ့ၢ်နီၤ, ဒ်မဟါကတနံၤဒ်ပတဲတ့ၢ်အသိးလီၤ တၢ်ဒုးတဆူၣ် တနံၤအါစ့ၢ်ကီးတၢ်ဒုးဆူၣ် တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ, မီၤစိရိၤဆှၢအါထီၣ်ကဒီးအသုးဂံၢ်ဘါအဂၤ 500 လၢကီးတရံးဝ့ၢ်ပူၤနီၤ. ဆၢကတီၢ်ဖဲလါအီကူး 28 သီ 2025 နံၣ် ကဘၣ်ဝဲဒၣ်ဖဲဂီၤခီ 7 နၣ်ရံၣ်အဆၢကတီၢ်န့ၣ် မီၤစိရိၤသုးသိလ့ၣ်အခိၣ် 40 ဟဲတုၤဝဲဒၣ်ဖဲကီးတရံးအဝ့ၢ် သုးမီၤစိရိၤ ခီၣ်သုးရ့ၣ် 97 အဝဲသုးရ့ၣ်သုးကလၢၤအပူၤန့ၣ်လီၤ. မ့မ့ၢ်လၢကီးတရံးဝ့ၢ်အကပၤ မီၤစိရိၤဒုးယၤရဲၣ်ကျဲၤဝဲၤလီၢ် စကခ 12 သုးကလၢၤအပူၤတခီ သုးမီၤစိရိၤသုးသိလ့ၣ်ဟဲတုၤဝဲအခိၣ် 10 န့ၣ်လီၤ. မီၤစိရိၤသိလ့ၣ်သ့ၣ်တဖၣ်အံၤ အိၣ်ဟဲဝဲဒၣ်လၢဝ့ၢ်ဖၣ်အၣ်တကပၤန့ၣ်လီၤ. ဟီၣ်ကဝီၤတၢ်မဲာ်ညါပှၤဟံးတၢ်ကစီၣ်ဖိစံးဝဲဒၣ် မီၤစိရိၤသုးသိလ့ၣ်လၢကအိၣ်ဝဲဒၣ်အခိၣ် 50 အံၤ ဟဲထီၣ်ပိာ်လိာ်အခံ ဟဲဝဲဒၣ်လၢဝ့ၢ်ဖၣ်အၣ်ဒီး ဟဲထီၣ်တလၢကွံာ်ဝဲကြုၢ်တုဝ့ၢ်ဝံၤ လဲၤဝဲဆူကီးတရံးဝ့ၢ်ဒီး အဝဲ စကခ 12 သုးကလၢၤအတၢ်လီၢ်န့ၣ်လီၤ. အဝဲသ့ၣ်အကျါပၣ်ဃုာ်ဝဲဒၣ်ဒီး drone အသုးကရူၢ်မ့ၢ်ဂ့ၤ, ကျိဖးဒိၣ်သုးကရူၢ်မ့ၢ်ဂ့ၤ, မျိာ်သၣ်ယူာ်ပျီဖးဒိၣ်အါ ခီပညီဒ်သိး missile နီၤ ပှၤခးဝဲဒၣ်ကျိဖးဒိၣ်လၢအပျီနွံပျီဃိးပျီတဖၣ်န့ၣ် အပိစၢ်ဒ်သိးလၢ အဝဲ ကပူၤဆါနီၤ အဝဲခမ့ၢ်ခးဝဲဒၣ်ယိၤလၢညါ ကျိဖးဒိၣ်တကလုာ်န့ၣ် ပယီၤတဖၣ်န့ၣ် ဟဲဆှၢဝဲဒၣ်နီၤ ပၣ်ဃုာ်ဝဲဒၣ်အိၣ်ဝဲစ့ၢ်ကီးန့ၣ်လီၤ. ပၣ်ဃုာ်ဝဲဒၣ်ခဲလၢာ်ခဲဆ့န့ၣ်လီၤ တဲဝဲဒၣ်ဒ်န့ၣ်မ့ၢ်နီၤ. ဒီးသုးမီၤစိရိၤအသုးဖိသ့ၣ်တဖၣ်န့ၣ် သိလ့ၣ်ကိးခိၣ်ဒဲးန့ၣ် သုးနီၣ်ဂံၢ်ပှဲၤပှဲၤလီၤ. ပှၤနီၣ်ဂံၢ်ကအိၣ် 500 ဘျဲၣ်ဃၣ်ဃၣ်ညါ. သုးဖိတဖၣ်ဒ်န့ၣ်မ့ၢ်ဝဲဒၣ်သုးတြိၤ, သုးတြိၤလၢပသ့ၣ်ညါဝဲ တၢ်မၢ်, တၢ်မၢ် 22, တၢ်မၢ် 44, တၢ်မၢ် 55, တၢ်မၢ် 66, ယီဃုာ်ကျဲၣ်ကျီအသးခဲလၢာ်န့ၣ်လီၤ. ခီပညီထိနိၣ်မး ပယီၤတဲဝဲမ့ၢ်နီၤ. ခီပညီအသုးဂံၢ်ဘါန့ၣ် ဟးဟံးန့ၢ်က့ၤဝဲလၢသုးတြိၤလၢပှၤတနီၤတနီၤတနီၤဒ်န့ၣ် အဝဲသ့ၣ်ဟဲပာ်ဖှိၣ်ဃုာ်အသးန့ၣ်လီၤ. ဒ်န့ၣ်အသိးစ့ၢ်ကီး ဖဲလါအီကူး 28 သီ 2025 နံၣ် ကဘၣ်ဝဲဒၣ်ဖဲ 9 နၣ်ရံၣ်တခီအဆၢကတီၢ်န့ၣ် မီၤစိရိၤခီၣ်ချ့သုးရ့ၣ်အံၤ 97 ဒီး လဲဝၣ်ကျိဖးဒိၣ်သုးကလၢၤအံၤန့ၣ် ခးဃီၤဝဲကျိဖးဒိၣ် အါအါဂီၢ်ဂီၢ်ဆူ တီနီၢ်ကစၢၢ်ခီၣ်ထံးတကပၤ တီနီၢ်ကစၢၢ်လူၢ်တကပၤအိၣ်ဝဲလီၤ. သုးမီၤစိရိၤတဖၣ်ဆှၢအါထီၣ်အသုးကျိၤသုးဂံၢ်ဘါကအိၣ်ဝဲပှၤ 500 ဘျဲၣ်အံၤန့ၣ်လီၤ. ဒီးဒ်န့ၣ်အသိးစ့ၢ်ကီး ဖဲနံၤဝဲန့ၣ် လါအီကူး 28 သီ 2025 နံၣ်န့ၣ် မီၤစိရိၤသ့ၣ်တဖၣ်ဆှၢအါထီၣ်ကဒီးဝဲသုးကျိၤတၢ်ဟူးတၢ်ဂဲၤလၢကဟဲထီၣ်ဟံးန့ၢ်ဝဲတၢ်လီၢ်ဟီၣ်ကဝီၤလၢ အ့ရှါကျဲမုၢ်လီၢ်လံၤ ခီပညီန့ၣ် အဝဲဒၣ်လၢကၠီၣ်ကဘါ ကျဲလၢညါန့ၣ်မ့ၢ်နီၤ ပသ့ၣ်ညါလၢ သင်္ဃန်းညီနောင် ကျဲလီၢ်လံၤလၢညါတပၤန့ၣ် မၠၣ်ဝတံၤကျဲလီၢ်လံၤတကပၤန့ၣ်မ့ၢ်နီၤ န့ၣ်လီၤ. ဘၣ်ဆၣ်သနာ်က့ မီၤစိရိၤသုးအံၤ တၢ်ဘၣ်သဂၢၢ်တၢ်ဒုးတၢ်ခးလိာ်သးကဲထီၣ်ဝဲဒၣ်ဒီး KNLA, KNDO, PDF သုးပာ်ဖှိၣ်တဖၣ်ဖဲယၣ်ကိၣ်သဝီတကပၤန့ၣ်လီၤ. တကပၤတခီသုးမီၤစိရိၤအံၤ ရဲၣ်ကျဲၤကတီၤဝဲဒၣ်လၢ ရဲၣ်ကျဲၤကဒါဝဲဒၣ်လၢ အသီ 90 အတီၢ်ပူၤ ကဟဲထီၣ်မၤန့ၢ်က့ၤဝဲအ့ရှါကျဲမုၢ်သီဒီး တုၤလၢ အဝဲဒၣ် အ့ရှါကျဲမုၢ်သီဒီးတုၤလၢရၤမတံအဝ့ၢ်န့ၣ် ရဲၣ်ကျဲၤပာ်ဝဲဒ်န့ၣ်လီၤ. စးထီၣ်ဖဲလါယူၤလံ 26 သီ 2025 တုၤလၢခဲအံၤန့ၣ် တၢ်ဒုးစဲးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ကိးမုၢ်နံၤဒဲးဃၣ်ဃၣ်န့ၣ် သ့ၣ်ညါဘၣ်လၢဟီၣ်ကဝီၤတၢ်မဲာ်ညါပှၤဟံးတၢ်ကစီၣ်အအိၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဒုးတၢ်ယၤလၢအကဲထီၣ်သးလၢပသ့ၣ်ညါဝဲဒၣ်လၢ အခဲအံၤလၢကြုၢ်တုကီးတရံးဟီၣ်ကဝီၤတၢ်လီၢ်သ့ၣ်တဖၣ်မ့ၢ်နီၤ ခီပညီန့ၣ် အဝဲသ့ၣ်န့ၣ်လၢကထီၣ်ဝဲဒၣ်လၢ အ့ရှါကျဲမုၢ်လီၢ်လံၤတပၤန့ၣ် အဝဲကဘၣ် အဝဲကခီဝဲဒၣ်တနံၤဆါတပၤ ကခီဝဲဒၣ်လၢသုးက့နွံဟီၣ်ကဝီၤ ဘၣ်ဆၣ်သနာ်က့ လၢ အဝဲတနံၤဆါဒီးကြုၢ်တုဘၢၣ်စၢၤကျဲလၢနၤဒီးပှၤသဲးအီၤအံၤလီၤ ဟဲထီၣ်လၢန့ၣ် ဟဲထီၣ်လၢအ့ရှါကျဲမုၢ်ဖးဒိၣ်လၢပၤဒီးပှၤခးအီၤစ့ၢ်ကီးလီၤဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲဒၣ်ဒီးလၢ တၢ်ကဲထီၣ်သး လၢအမ့ၢ်ဝဲဒၣ် အဝဲ KTLA မ့ၢ်နီၤ ကီၢ်သူလ့ၤ Army အဝဲပှၤသုးဖိ 13 ဂၤ တၢ်က့ၤပာ်ဖှိၣ်မၤသကိးဒီး KNDO မ့ၢ်နီၤ. တၢ်နီၢ်နီၢ်တခီန့ၣ် တမ့ၢ်တၢ်လီၤဆီနီတမံၤဒီပုၢ်ဒီဝဲၢ်နီၤ, မ့ၢ်ဒၣ်တၢ်ဒ်သိးသိးလီၤမ့ၢ်နီၤ. ခီပညီဒီးက့ၤကဒါက့ၤဝဲဒၣ်လၢအဝဲ လၢညါပှၤသ့ၣ်တဖၣ်အံၤ ဆိကမိၣ်န့ၣ် မ့ၢ် KNDO အပှၤလီၤမ့ၢ်နီၤ, ဟးက့ၤကဒါက့ၤဒ်န့ၣ်လီၤမ့ၢ်နီၤ. တၢ်ဂ့ၢ်န့ၣ်ကွဲးဝဲဒၣ်ဒ်အံၤ ဒီပုၢ်ဒီဝဲၢ်နီၤ, ကီၢ်သူလ့ၤသုးမုၢ်ဒိၣ် KTLA 13 ဂၤ, 13 ဂၤ သ့ၣ်တဖၣ်အံၤ လၢကဒုးထီဒါသုးမီၤစိရိၤတုၤလီၤတီၤလီၤအဂီၢ် ဟဲက့ၤပာ်ဖှိၣ်မၤသကိးတၢ်ဒီး ကညီဒီကလုာ်ဂၢၤသးကရၢ KNDO သုးရ့ၣ် 8 အဂ့ၢ်န့ၣ် သ့ၣ်ညါဘၣ်လၢ ပှၤလၢအအိၣ်ဘူးဒီး KTLA သ့ၣ်တဖၣ်အအိၣ်န့ၣ်လီၤ. တၢ်ဂ့ၢ်ဒ်န့ၣ် ဒီး KTLA 13 ဂၤအံၤ လၢအပူၤကွံာ်လါအီကူး 15 သီအနံၤအခါလံၤလံၤ ဟဲက့ၤပာ်ဖှိၣ်က့ၤသးဒီး KNDO သုးရ့ၣ် 8 ဒီး ခီဖျိခါဆူညါ ကဒုးထီဒါသုးမီၤစိရိၤလၢတုၤလီၤတီၤလီၤအဂီၢ်အဂ့ၢ်န့ၣ် ပှၤတီခိၣ်ရိၣ်မဲ KTLA လၢအဟဲက့ၤဟ့ၣ်လီၤသးပှၤဘိးဘၣ်ဒါတဂၤစံးဘၣ်ဝဲဒၣ် ကညီကွဲၤလ့လိၤသန့ဒ်န့ၣ်လီၤ. ခီပညီ demo မ့ၢ်နီၤ, demo ဒီးယဆိကမိၣ်ပှၤကသ့ၣ်ညါကိးဂၤဒဲးလီၤနီၤ, ပှၤအနၢ်လိၤမးနီၤ, နၢ်လိၤကွၢ်လီၤအဝဲကဲသုးန့ၣ်မ့ၢ်နီၤ, နၢ်လိၤ အဝဲဒၣ် နၢ်လိၤတနၢ်လိၤန့ၣ်လၢ ညါသုကနၢ်ဟူလီၤနီၤ, လၢအဝဲဖိသၣ်လိခံဂၤန့ၣ် အဝဲလဲၤဖီၣ်ဝဲဆီလီၤသဝီပူၤ အဝဲယါဒီး အဝဲဒၣ်ခွ့ဘိနီၤ, ခးအီၣ်ဆီလၢခွ့ဘိပတီၢ်ညါနီၤ, ဝဲတကၢ်ဝဲနီၤ, သနာ်က့ခဲအံၤဘၣ်အံၤ နၢ်ဟူကစၢ်တဲဝဲဒၣ် ပှၤယုၢ်န့ၢ်က့ၤမံၤလၢအိၣ်မူသီ စီၤအိၣ်မူသီမ့ၢ်နီၤ, ခီပညီဒီးလၢညါမံၤတဖျၢၣ်န့ၣ်ဒီး တပီၤကျိၤတပီၤကျဲဝဲန့ၣ်ဒီး ထိလိာ်သးဒီးဖိသၣ်လိခံဂၤ သုထံၣ်သုထံၣ်ဘၣ်ဒံးမ့ၢ်ဧါ လၢညါ တၢ်ဂီၤမူတဘျီန့ၣ် ယါလိာ်သးဒီးဖိသၣ်လိခံဂၤန့ၣ်, အဝဲန့ၣ် အီၤဒီးဖိသၣ်လိမ့ၢ်နီၤ, အီၤလီၤမ့ၢ်နီၤ. ဒီးစဲးကွဲးကဒီးဝဲဒ်လဲၣ်န့ၣ်, အဝဲစံးဝဲလၢတၢ်ဂ့ၢ်အဂုၤအဂၤဒုးတအိၣ်ဘၣ်, ခါဆူညါလၢကဒုးထီဒါသုးမီၤစိရိၤတုၤလီၤတီၤလီၤအဂီၢ် ပရဲၣ်ကျဲၤလၢဟဲက့ၤပာ်ဖှိၣ်မၤသကိးတၢ်ဒ်အံၤန့ၣ်လီၤ. အဂ့ၢ်န့ၣ်စံးဝဲဒၣ်ဒ်န့ၣ်န့ၣ်လီၤ. KTLA 13 ဂၤအကျါတဂၤလၢအမ့ၢ်ဝဲစီၤဒံမိၣ်အံၤန့ၣ် လၢအပူၤကွံာ်ဟံးတ့ၢ်ဝဲမူဒါလၢ KTLA အပူၤ အမ့ၢ်ဝဲသုးခိၣ်စိတဂၤဒီး ဖဲအဝဲသ့ၣ်ဟဲက့ၤဟ့ၣ်လီၤအသးဝံၤအလီၢ်ခံ KNDO သုးရ့ၣ် 8 တကပၤဟ့ၣ်လီၤအဝဲသ့ၣ်ဒီးတၢ်စုကဝဲၤလၢလၢပှဲၤပှဲၤအဂ့ၢ် သ့ၣ်ညါဘၣ်လၢ KNDO သုးရ့ၣ် 8 ပှၤဘၣ်မူဘၣ်ဒါအအိၣ်န့ၣ်လီၤ. ပှၤလၢအဘူးဘၣ်ဒီး KNDO သုးရ့ၣ် 8 တဂၤစံးဝဲလၢ ကညီကဒဲကဒဲဒီးခီဖျိအဝဲသ့ၣ်အဲၣ်အပှၤကလုာ်အဃိ ပတူၢ်လိာ်မုာ်အဝဲသ့ၣ်န့ၣ်လီၤ. ခီဖျိအိၣ်လၢတၢ်မဲာ်ညါဟီၣ်ကဝီၤအဃိ ပတမၤန့ၢ်ဘၣ်တၢ်တူၢ်လိာ်မုာ်အဝဲသ့ၣ်တၢ်ရဲၣ်တၢ်ကျဲၤဘၣ်. အခဲအံၤပဟ့ၣ်လီၤအဝဲသ့ၣ်ဒီးကျိဝၣ်လၢပှဲၤလၢကဟံးထီၣ်ဖီၣ်ထီၣ်မူဒါအဂီၢ်လံန့ၣ်လီၤ. အဂ့ၢ်န့ၣ်စံးဝဲန့ၣ်လီၤ. ခီပညီ အဝဲသုးတတြူၢ်အံၤန့ၣ် အိၣ်လၢတၢ်မဲာ်ညါလံမ့ၢ်နီၤ, စီၤဒံမိၣ်ဒီးဖှဲးန့ၣ် ခီဆၢဒုးဆၢဒုၣ်ဒါလံမ့ၢ်နီၤ. လၢန့ၣ်အမဲာ်ညါ KTLA သုးဖိ 13 ဂၤအကျါတဂၤလၢအမ့ၢ်ဝဲစီၤဒံမိၣ်န့ၣ် ခီဖျိတလူၤပိာ်ဒိကနၣ်မၤထွဲဝဲဒၣ် KTLA ခိၣ်နၢ် တၢ်ထုးစုနဲၣ်ကျဲ တၢ်ဟ့ၣ်စုနဲၣ်ကျဲမ့ၢ်နီၤ အါဘျီလံအဃိ ဖဲအပူၤကွံာ်လါမၤရှး 31 သီအနံၤန့ၣ် ဘၣ်တၢ်ထုးထီၣ်ကွံာ်အီၤလၢ KTLA တၢ်ကရၢကရိပူၤအဂ့ၢ်န့ၣ် သ့ၣ်ညါဘၣ်လၢ ပှၤလၢအဘူးဘၣ်ဒီး KTLA သ့ၣ်တဖၣ်အအိၣ်န့ၣ်လီၤ. သုကသ့ၣ်ညါလီၤမ့ၢ်နီၤ လၢအပူၤကွံာ်န့ၣ် အဝဲ နၢ်လံဒီကျီၢ်အံၤလီၤနီၤ လဲၤလၢသဝီပူၤမၤထီၣ်ပြဿနာသဲးနီၤ အဝဲတၢ်ဂ့ၢ်တၢ်ကျိၤဒီဒူၣ်ညါမ့ၢ်နီၤ လၢခံဒီးဘၣ်တၢ်ထုးထီၣ်က့ၤအီၤလၢ KTLA တၢ်ကရၢကရိဒ်န့ၣ်မ့ၢ်နီၤ. ခီပညီလၢတလူၤပိာ်ထွဲတၢ်သိၣ်တၢ်သီဘၣ်ဒီး လၢခံဒီးအဝဲကစၢ်နာ်က့သးဆူၣ်လၢကဒုးထီဒါက့ၤတၢ်ဒီး အဝဲဟဲက့ၤဝဲလၢ KNDO ဒီးနီၤ လၢတၢ်သးဆူၣ်တၢ်ပာ်သးဒ်န့ၣ်ဒီးဂ့ၤဝဲလီၤ. စးထီၣ် 2022 နံၣ် သုးခိၣ်နၢၤဒါ တီခိၣ်ရိၣ်မဲဝဲကရၢကရိထီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ် KTLA ဝံၤအံၤဒီး တုၤဖဲ 2025 နံၣ်အတီၢ်ပူၤအံၤန့ၣ် KTLA သုးခိၣ်သ့ၣ်တဖၣ်ဒ်အမ့ၢ် သုးခိၣ်အဲၣ်စ့ဝါ, သုးခိၣ်ဝ့မ့ၣ်, သုးခိၣ်ဖုချၢၣ်, သုးခိၣ်စၢ်လိ, သုးခိၣ်စွ့အူ, သုးခိၣ်ဝါန့ၢ်မူသ့ၣ်တဖၣ် ထုးဖးကွံာ်အသးဒီး KTLA တၢ်ကရၢကရိတနီၤန့ၣ် ပာ်ဖှိၣ်မၤသကိးက့ၤတၢ်ဒီး BGF, တနီၤန့ၣ် ပာ်ဖှိၣ်မၤသကိးက့ၤတၢ်ဒီး KNU, ဒီးတနီၤန့ၣ် က့ၤပာ်ဖှိၣ်မၤသကိးက့ၤတၢ်ဒီး DKBA အဝဲအကျိုးပြုအိၣ်ဝဲဒၣ်အဂီၢ်, ဒီးတနီၤန့ၣ် အိၣ်က့ၤဝဲဒ်ကမျၢၢ်အသိးအိၣ်ဝဲဒၣ်စ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်ဒုး တၢ်ဂ့ၢ်တၢ်ကျိၤန့ၣ် ကွဲးဝဲတုၤန့ၣ်လီၤမး ဒီပုၢ်ဒီဝဲၢ်မးနီၤ. အဝဲဒီးတၢ်ဂ့ၢ်လီၤဆီဒုတအိၣ်ဘၣ်နီၤ, ဒီးတၢ်ဂ့ၢ်န့ၣ်အိၣ်တခါအံၤခါလၢဒီပုၢ်ဒီဝဲၢ်တနီၤဆှၢန့ၢ်ယၤလၢတဲဝဲဒၣ်တၢ်ကဲထီၣ်သးလၢ အဝဲဒၣ်မၠၣ်ဝတံၤအဝ့ၢ်မးနီၤ, ဘၣ်ဃးဝဲဒၣ်လၢ PC အဖီၣ်ဝဲဒၣ် ပှၤကညီလၢခံပှၤသံဒ်န့ၣ်မးနီၤ. တၢ်ဂ့ၢ်တခါန့ၣ်အီၤဒ်န့ၣ် ဒီပုၢ်ဒီဝဲၢ် အဝဲတၢ်ကစီၣ်န့ၣ် ဟးထီၣ်ဝဲဒၣ်တဂၢၢ်တကျၢၤဘၣ်. ဘၣ်မနုၤဟးထီၣ်တဂၢၢ်တကျၢၤ အဲၣ်ဒိးတဲဒ်လဲၣ်, page အတၢ်ကစီၣ်န့ၣ် ဟးထီၣ်န့ၣ် တနီၤနီၤတဲဝဲဒၣ်လၢ PC ဖီၣ်ဒီးမၤသံ သနာ်က့အီၤဒ်န့ၣ် လၢ PC အဘၣ်မူဘၣ်ဒါအီၤဒ်န့ၣ် တဲကဒါဝဲဒၣ်လၢ တၢ်မၤဒၢမၤလီၤတအိၣ်ဘၣ်နီၤ ခီဖျိလၢပှၤအီသံးဒီးသူၣ်ဂဲၤဖးကျူ အ့ၣ်လိာ်သးဒီးအဝဲဒၣ်ကဒီးယၤကွဲၤမူသဝီသးပှၢ်မ့ၢ်နီၤ လၢခံလီၤဒုဒီးပှၤက့ၤဖီၣ်အီၤမ့ၢ်နီၤ ပှၤက့ၤဖီၣ်အီၤဝံၤအလီၢ်ခံဒီး သ့ၣ်ညါဘၣ်လၢ ပကတဲယလဲၣ် အဝဲ မူဝဲထီၣ်န့ၣ် အဝဲသံဒ်န့ၣ်မ့ၢ်နီၤ တၢ်ဒ်န့ၣ်န့ၣ် ကဲထီၣ်သးအိၣ်ဒီပုၢ်ဒီဝဲၢ်နီၤ တဘျီတခီၣ်န့ၣ် အဝဲပှၤတနီၤနီၤန့ၣ် အဝဲ ကဲထီၣ်သးအိၣ်လီၤ အဝဲခီပညီလၢပှၤသံလၢနစုပူၤယဲလီၤ တၢ်ကမၣ်လီၤပူၤလီၤမ့ၢ်နီၤ ဒီးတနီၤနီၤဒ်တဲလၢအဝဲ ဆွေမျိုးတနီၤတဲဝဲဒၣ်လၢ PC မၤဒၢၣ်ဒ်လဲၣ်ဒ်လဲၣ်မ့ၢ်နီၤ တၢ်ဂ့ၢ်ခါန့ၣ်အီၤဒ်တမ့ၢ်လၢတၢ်လၢ ခီပညီပကတဲလၢအကဲဘျုးကဲဖှိၣ်လၢပကညီဖိအိၣ်တအိၣ်နီတမံၤအဃိန့ၣ် အဲၣ်ဒိးဒုးသ့ၣ်ညါအံၤဒီပုၢ်ဒီဝဲၢ်လၢအဆၢန့ၣ်လၢ အဝဲ messenger ဘၣ်ဒီးတဲကျၢၤသုဒ်န့ၣ်လီၤမ့ၢ်နီၤ ခီပညီလၢအဝဲသ့ၣ်တၢ်န့ၣ် အိၣ်ဒၣ်လၢပှၤတၢ်ဂ့ၢ်တၢ်ကျိၤ အီသံးမူမတၤလဲၣ်ဒီးဖီၣ်လိာ်သးနီၤ မ့ၢ်လၢတနီၤတဲလၢအဆါကသံၣ်ကသ့ၣ်ဧါဒ်န့ၣ်ဒ်န့ၣ်လီၤမ့ၢ်နီၤ ဒီးပှၤလၢအသံန့ၣ်မ့ၢ်ပယီၤစ့ၢ်ကီးလီၤ အဃိန့ၣ် ပယီၤသဝီဖိလီၤ တၢ်ဂ့ၢ်ကီတအိၣ်ဘၣ် ဒီးခံမံၤတမံၤအီၤဒ်န့ၣ် လၢမၠၣ်ဝတံၤဝ့ၢ်တနံၤညါ တၢ်ကဲထီၣ်သးတခါကဒီးလၢပှၤလဲၤခးသံဝဲဒၣ် ဟံၣ်ဖိဃီဖိတဒူၣ်မ့ၢ်နီၤ ခီဖျိလၢအဝဲသ့ၣ်န့ၣ် အိးထီၣ်ဝဲဒၣ် စဲဘၣ်ဃးလၢပှၤဘ့ၣ်ပှၤညီဒ် အမါအဖိခါန့ၣ်အီၤဒ်ဒီး အဝဲန့ၣ်မ့ၢ်လီၤ တၢ်ဂ့ၢ်အီၤဒ်န့ၣ် တၢ်ဂီၤန့ၣ် ပှၤပာ်တွဲဝဲဒၣ်အဃိန့ၣ် တနီၤနီၤတယာ်ဝဲတဘၣ်ဘၣ် တဲဝဲဒၣ်ပှၤမၤသံန့ၣ် ဖဲလဲၣ်ခါဖဲလဲၣ်ခါမ့ၢ်နီၤ ပှၤမၤသံန့ၣ်လၢအသးပှၢ်တဂၤသကျးဒၣ်လီၤ တၢ်ဂ့ၢ်ခါန့ၣ်အီၤလၢ20 လါအီကူး 26သီကဲထီၣ်သးလၢန့ၣ်တခါ ဒီးတၢ်ခးသံပှၤညီလၢမၠၣ်ဝတံၤဝ့ၢ်ကဲထီၣ်လါအီကူး28သီဒ်န့ၣ်မ့ၢ်နီၤ အဃိန့ၣ် တၢ်ဂ့ၢ်ခါန့ၣ် ယတတဲလၢတၢ်ကစီၣ်ပူၤအဂ့ၢ်အကျိၤလၢခဲလၢာ်ဘၣ် အဝဲဘၣ်မနုၤအဃိလဲၣ် တနံၤညါတဲပၠးအီၤဒ်န့ၣ် ဒီးမ့ၢ်ဝဲဒၣ်တၢ်ဂ့ၢ်ခံခါလၢ တၢ်ဒုးတဆူၣ်ဝဲဒၣ်ခဲအံၤလၢပသ့ၣ်ညါလၢ KNU ဒူပျၢ်ယၤကီၢ်ရ့ၣ် လၢပသ့ၣ်ညါကီးတရံးကီၢ်ဆၣ်အပူၤဒီးဟီၣ်ကဝီၤတၢ်ဒုးတဆူၣ်လီၤ အောင်ဇေယျ ဒုးယၤရဲၣ်ကျဲၤအံၤ အောင်ဇေယျ စစ်ဆင်ရေး န့ၣ် အဝဲမီၤစိရိၤန့ၣ် ပာ်ပနီၣ်ဝဲလၢထံကီၢ်ပတီၢ်တၢ်ဒုးညါမ့ၢ်နီၤ အဃိတၢ်ဒုးတဆူၣ်လီၤ ဒီးခံခါတခါဒီးမ့ၢ်ဝဲတၢ်ဂ့ၢ်တၢ်ကျိၤလၢ ဒံမိၣ်တဲပၠးလီၤက့ၤဝဲတၢ်ဂ့ၢ်တၢ်ကျိၤမ့ၢ်နီၤ သုကထံၣ်အီၤလၢ Facebook မ့ၢ်နီၤ OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ အဝဲကညီဖီၣ်စုကဝဲၤကဒဲကဒဲ မ့ၢ်က့ၤအိၣ်တပူၤဃီမ့ၢ်ဂ့ၤ ပာ်ဖှိၣ်မၤသကိးတၢ်မ့ၢ်ဂ့ၤ တၢ်နၢ်ပၢၢ်လိာ်သးအဖီခိၣ်မ့ၢ်ဂ့ၤ မ့ၢ်အိၣ်ဒ်အံၤဟီဒ် မ့ၢ်တၢ်လၢအဂ့ၤစ့ၢ်ကီးလီၤ. တၢ်ထီဒုၣ်ထီဒါသးမ့ၢ်တအိၣ်ဘၣ်န့ၣ် ဂီၤနံၤဟါနၤလၢအဂ့ၤကိးဒံကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤအါသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢခဲလၢာ်လီၤ.